နံၤလၢအဂ့ၤ, ဂီၤလၢအဂ့ၤ, ဟါလၢအဂ့ၤ ကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲး, မၤန့ၢ်အီၣ်ကဲကိးဂၤဒဲးနီၤ, တချုးလဲၤဆူတၢ်ချၢဒံးဘၣ်န့ၣ်, လဲၤဟးဆူတၢ်ပျီပူၤဒံးဘၣ်န့ၣ် ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ် ကွဲအိၣ်သကိးလံာ်တဲလၢ တဲလီၤတၢ်တဒိၣ်တဆံး ဘၣ်ထွဲဒီး KNDO အဂ့ၢ် တဲဝဲဒ်န့ၣ်အဃိန့ၣ် ယကတဲလီၤတၢ်တဒိၣ်တဆံးလီၤနီၤ. အားလုံးမင်္ဂလာပါ။ နေကောင်းကျန်းမာကြပါစေ။ ပြောသာပြောရပါတယ်။ မြန်မာပြည်မှာဖြစ်နေတဲ့ ကိုဗစ်ရဲ့အနေအထားတွေက စိတ်မချမ်းမြေ့စရာတွေပါပဲနော်။ ဒီရက်ပြောမယ့် live ရဲ့အဓိကခေါင်းစဉ်ကတော့ ဒီ KNU ခေါင်းဆောင်တွေရဲ့လုပ်ရပ်တွေနဲ့ပတ်သက်ပြီးတော့ ပြောမှာဖြစ်ပါတယ်နော်။ KNU ခေါင်းဆောင်တွေရဲ့လုပ်ရပ်အပေါ်မှာ နိုင်ငံရေးနဲ့စစ်ရေးအနေအထား ဘယ်လိုရှိလဲဆိုတဲ့အကြောင်းအရာပေါ်မှာ အဓိကပြောသွားမှာဖြစ်ပါတယ်။ ဆိုတော့ ဒီ KNU ခေါင်းဆောင်ပိုင်းတွေကနေပြီးတော့ ဒီဗိုလ်ချုပ်ကြီးနဒါမြကိုလုပ်သွားတဲ့နော်၊ နဒါမြအပေါ်စီရင်သွားတဲ့ကိစ္စနဲ့ပတ်သက်ပြီးတော့ ဒီပြည်ပရောက်ကရင်လူမျိုးတွေရဲ့နော်၊ ကရင်လူငယ်လေးတွေရဲ့အမြင်တချို့ကို live မှာတင်ပေးပါ၊ ပြောပေးပါလို့နော် တောင်းဆိုလာတဲ့အတွက်ကြောင့် ပြောရခြင်းဖြစ်တယ်။ စစ်ရေးနဲ့နိုင်ငံရေးဟာ မတူပါဘူး။ ဗိုလ်ချုပ်ကြီးနဒါမြလုပ်နေတဲ့အရာတွေဟာ စစ်ရေးဖြစ်ပါတယ်။ ဆိုတော့ ကိုယ့်ရဲ့ပြည်သူလူထုတွေ၊ ကိုယ့်ရဲ့သားသမီးတွေကို ကာကွယ်တဲ့နေရာမှာနော်၊ ဒီဖခင်တယောက်အနေနဲ့သော်လည်းကောင်းနော်၊ မိခင်တယောက်အနေနဲ့သော်လည်းကောင်း၊ ခေါင်းဆောင်တယောက်အနေနဲ့သော်လည်းကောင်း အခက်အခဲတွေ၊ စိန်ခေါ်မှုတွေကို အများကြီးရင်ဆိုင်ရမှာဖြစ်တယ်။ ဆိုတော့ ဒီမြွေပွေး 25 ကောင်ကိုနော်၊ ခါးမှာပိုက်ထားပြီးတော့ ကိုယ့်ရဲ့ရင်သွေးငယ်တွေနဲ့အတူထားမလား။ ဒါမှမဟုတ်ဘူးဆိုလို့ရှိရင် ကိုယ့်ရဲ့ရင်သွေးလေးတွေကိုနော်၊ အဆိပ်ပြင်းပြင်းနဲ့သတ်ဖြတ်မဲ့ ဒီမြွေပွေးတွေကို ရှင်းထုတ်ရမလား။ ဒါကတော့ လူတိုင်းသိပါတယ်။ ဒါစစ်ရေးအနေအထား၊ စစ်ရေးနော်၊ စစ်ရေးအနေအထားအရ လူတိုင်းသိတယ်။ ဥပမာ အထူးသဖြင့် ကျမတို့လို စစ်ပြေးဒုက္ခသည်တွေဆိုလို့ရှိရင် ဒီစစ်ရေး စစ်မြေပြင်အနေအထားတွေကို ကျမတို့ပိုသိပါတယ်။ စစ်မြေပြင်အနေအထား၊ စစ်မြေပြင်သဘောတရားကို ကျမတို့ပိုသိပါတယ်နော်။ ဒီလို ပြတ်သားတဲ့ ခက်ခဲတဲ့ဆုံးဖြတ်ချက်ကိုလုပ်တဲ့နော်၊ ပြုလုပ်နိုင်တဲ့ခေါင်းဆောင်တွေရှိခဲ့လို့လည်းပဲ ကျမတို့လို ပြည်သူလူထုတွေ၊ ဒုက္ခသည်တွေက အန္တရာယ်ကင်းကင်းနဲ့ အခုထက်ထိ အသက်ရှင်နေထိုင်နိုင်ရခြင်းဖြစ်တယ်နော်။ ဒါစစ်ရေးရဲ့သဘောသဘာဝပေါ့နော်။ ဆိုတော့ ဒါနဲ့ပတ်သက်ပြီးတော့ ဒါအရင်ဆုံးနော်၊ ဒါတော့ ဒီရက်ကတော့ live ကို ကရင်ဘာသာလိုပဲ ဦးစားပေးပြီးတော့ ပြောသွားမှာဖြစ်ပါတယ်နော်။ အခဲအံၤန့ၣ် ကီၢ်ပယီၤပူၤ တၢ်ကဲထီၣ်ဝဲဒၣ်သးနီၤ, ဘၣ်ဃးလၢ COVID-19 တၢ်ဆူးတၢ်ဆါအၢတခါအံၤအဃိန့ၣ် ပှၤသံဝဲဒၣ်ဒိၣ်ဒိၣ်မုၢ်မုၢ်လီၤ. ကသံၣ်ဖီၣ်ကသီဖီၣ်တလၢဘၣ်, ဒီးတၢ်ကသံၣ်ဖီၣ်ကသီဖီၣ် တၢ်ပီးတၢ်လီသ့ၣ်တဖၣ်စ့ၢ်ကီးန့ၣ် ထံဖိကီၢ်ဖိအဂီၢ်န့ၣ် တလၢဘၣ်, ပထံၣ်ပနၢ်ဟူ ပနၢ်ဟူ ဒီးပသ့ၣ်ညါဘၣ်ဝဲဒၣ်လၢကျဲအါဘိန့ၣ်လီၤ. ဒီးတနံၤညါအံၤန့ၣ် ဒ်သိးဒီပုၢ်ဝဲၢ်သရၣ်သမါသ့ၣ်တဖၣ် ဃ့ထီၣ်ဝဲအသိးန့ၣ် ပအဲၣ်ဒိးတဲထီၣ်စ့ၢ်ကီးဝဲဒၣ် လၢပှၤခဲလၢာ်အခၢၣ်စး အဲၣ်ဒိးတဲထီၣ်စ့ၢ်ကီးဝဲဒၣ်လၢ တၢ်ဂ့ၢ်တၢ်ကျိၤလၢအဘၣ်ထွဲဒီးပဖုသုးခိၣ်ဒိၣ်နဒါမြအဂ့ၢ်အကျိၤန့ၣ်လီၤ. ပမ့ၢ်ကွၢ်ကဒါက့ၤဝဲဒၣ် KNDO တၢ်ကရၢကရိတဖုအံၤ အတၢ်စံၣ်စိၤတဲစိၤန့ၣ် မ့ၢ်ဝဲဒၣ်ကရၢကရိလၢ God bless you နီၤ, God bless you too နီၤ, မ့ၢ်ဝဲဒၣ်တၢ်ကရၢကရိတဖုလၢပပာ်လုၢ်ပာ်ပှ့ၤအီၤ ပပာ်ကဲအီၤ, ဒီး ဒီးတၢ်ကရၢကရိတဖုအံၤ အတၢ်စံၣ်စိၤတဲစိၤန့ၣ် ပမ့ၢ်ကွၢ်ဂ့ၤတတီၤဘၣ်တတီၤ တတီၤဘၣ်တတီၤန့ၣ် ပထံၣ်ဘၣ်ဝဲဒၣ်လၢ အဝဲသ့ၣ်မၤတၢ်လၢထံဖိကီၢ်ဖိအဂီၢ် လၢာ်ဂံၢ်လၢာ်ဘါန့ၣ်လီၤ. တကွၢ်လီၤအသးဘၣ်, တမၤတၢ်လၢအဟံၣ်ဖိဃီဖိအဒူၣ်ဖိထၢဖိအဂီၢ်ဘၣ်, အနီၢ်ကစၢ်အဂီၢ်ဘၣ်, ဟ့ၣ်လီၤသးဒီးမၤတၢ်လၢထံကီၢ်ဒီးပှၤကလုာ်အဂီၢ်နီၢ်နီၢ်န့ၣ်လီၤ. ဒီးပဘၣ်သ့ၣ်ညါလီၤ တၢ်လၢပမ့ၢ်ကွၢ်ကဒါက့ၤပယီၤ ကီၢ်ပယီၤတဘ့ၣ်အံၤအတၢ်စံၣ်စိၤတဲစိၤခဲလၢာ်န့ၣ် ပသ့ၣ်ညါလီၤနီၤ. ပသ့ၣ်ညါဒ်လဲၣ်န့ၣ် ပသ့ၣ်ညါဒ်လဲၣ်န့ၣ် ပယီၤသ့ၣ်တဖၣ်န့ၣ် ဒုၣ်ဒါ ကလုာ်ဒူၣ် ပယီၤကလုာ်ဒူၣ်သ့ၣ်တဖၣ်န့ၣ် အဝဲသ့ၣ်န့ၣ် တမံခ့ဝဲဘၣ်, တမံခ့ဝဲဘၣ်, ဒီးတမံဝဲဘၣ်, တမံသပ့ၤဝဲနီတဘျီဘၣ်. အဝဲသ့ၣ်န့ၣ် ဂဲၤဆၢထၢၣ် ကီၢ်မံကီၢ်ဂဲၤ ဒီးမၤသံမၤဝီဝဲဒၣ် ပှၤကလုာ်ဒူၣ်အဂၤသ့ၣ်တဖၣ်ခဲလၢာ်န့ၣ်လီၤ. အဒိၣ်အါန့ၣ်ခိၣ်နၢ်, အဝဲသ့ၣ်န့ၣ်ဒိကနၣ်ဝဲဒၣ်ခိၣ်နၢ်ဖဲလဲၣ်တဂၤန့ၣ် အဝဲမၤတၢ်လၢ ထံကီၢ်ဒီးပှၤကလုာ်အဂီၢ်ကန့ၢ်အါလဲၣ်, ခိၣ်နၢ်ဖဲလဲၣ်တဖုလဲၣ်, ကလုာ်ဒူၣ်ဖဲလဲၣ်တဖုအခိၣ်အနၢ်ဖဲလဲၣ်တဂၤလဲၣ်န့ၣ် အဝဲမၤတၢ်ကန့ၢ်အါလဲၣ်န့ၣ် အဝဲသ့ၣ် တမံခ့မံသပ့ၤဝဲနီတဘျီဘၣ်. အဝဲသ့ၣ် ကွၢ်ဟုၣ်ကွၢ်ဟုၣ်ကွၢ်စိာ်ဝဲဒၣ်ထီဘိ ဒ်သိး ကမၤလီၤဃံၤဝဲအီၤ, ကမၤဟးဂီၤဝဲအီၤ, ဒီးကမၤလီၤပှီၢ်ကွံာ်ဝဲဒၣ်အီၤန့ၣ်လီၤ. အဃိန့ၣ် ယအဲၣ်ဒိးတဲဝဲဒၣ်လၢစးထီၣ်လၢဖုမူထူစ့ဖီ ဒီး KNU ခိၣ်နၢ်သ့ၣ်တဖၣ် သုမၤတၢ်, သုမၤတၢ်န့ၣ် သုဘၣ်ဆိကမိၣ်လီၤတံၢ်လီၤဆဲး, သုသ့ၣ်ညါလီၤ တၢ်လၢပယီၤသုးပဒိၣ်န့ၣ် ICJ, ICC ဖဲန့ၣ်န့ၣ် အဝဲသ့ၣ်မၤကမၣ်တၢ်ထဲလဲၣ်, ဒီးပမ့ၢ်ကွၢ်ဒ်လၢအတၢ်စံၣ်စိၤတဲစိၤပူၤန့ၣ် အဝဲသ့ၣ်မၤသံမၤဝီတၢ်ထဲလဲၣ်န့ၣ် ပထံၣ်လီၤ. ဒီးအခဲအံၤန့ၣ် သုတဲလၢ သုးခိၣ်ဒိၣ်နဒါမြန့ၣ် မၤတၢ်တဘၣ်ဘၣ်, ဒီးသုးခိၣ်ဒိၣ်နဒါမြဒီး သုးမုၢ်သံၣ်ဘိသ့ၣ်တဖၣ်န့ၣ် မၤတၢ်တဘၣ်ဘၣ်, ဘၣ်မနုၤဘၣ်မတၤ ဒီးအခဲအံၤန့ၣ် သုလဲၤကတိၤတၢ်ဒီး ပယီၤသုးမုၢ်ဒိၣ်ခိၣ်နၢ်သ့ၣ်တဖၣ်, ပကတဲဒ်လဲၣ်, ပဘၣ်တဲဒ်လဲၣ်, အခဲအံၤန့ၣ် သုတဲလၢတၢ်တဖုအံၤန့ၣ် မၤတၢ်တဘၣ်ဘၣ်, ဒီးသုလဲၤမၤတံာ်မၤသကိး, မၤသကိးတၢ်ဒီး မၤသကိးတၢ်ဒီးအလုပ်များနေလို့ပါရှင်. လဲၤမၤသကိးတၢ်ဒီးပယီၤသုးမုၢ်ဒိၣ်တဖုန့ၣ် ပသ့ၣ်ညါလီၤ. သုခီၣ်ခါန့ၣ်မၤသးဒ်လဲၣ်န့ၣ် ပသ့ၣ်ညါလီၤ. ခိၣ်နၢ်လၢအဂ့ၤန့ၣ် တမၤသးဒ်အံၤဘၣ်. ဒီးပမ့ၢ်ကွၢ်ကဒါက့ၤလၢပယီၤ, ပယီၤအိၣ်လၢကီၢ်ပယီၤပူၤ, ပယီၤသုးမုၢ်ဒိၣ်အိၣ်လၢကီၢ်ပယီၤပူၤတဆၢတကးဘၣ်, ဒုၣ်ဒါန့ၣ်အိၣ်အါ, အိၣ်အါမံၤအိၣ်အါမျိုးစ့ၢ်ကီးလီၤ. ပအိၣ်လၢကီၢ်ယူရပဖဲအံၤကီးန့ၣ် ပယီၤပဒိၣ်, ပယီၤသုးမုၢ်ဒိၣ်အပဒိၣ် အခ့အပှၤသ့ၣ်တဖၣ်စ့ၢ်ကီးန့ၣ် အိၣ်စ့ၢ်ကီးလီၤ. ဒီးပမ့ၢ်ဒိကနၣ်ဝဲဒၣ်တၢ်ကစဲးကစီၤလၢပယီၤသ့ၣ်တဖၣ်တဲလီၤဝဲန့ၣ် အဝဲသ့ၣ်န့ၣ်သ့ၣ်ညါဝဲဒၣ်လၢသုးခိၣ်နဒါမြန့ၣ် ဟ့ၣ်လီၤအသးလၢထံကီၢ်ဒီးကလုာ်အဂီၢ် လီၤတံၢ်လီၤဆဲးလီၤ. ဒီးတကးဒံးဘၣ် သုးခိၣ်နဒါမြန့ၣ် မ့ၢ်ဝဲဒၣ်ပှၤလၢအဖျဲးတဂၤ, ပှၤလၢအဖျဲးတဂၤ, ကဲနကမၤသကိးတၢ်ဒီးဟီၣ်ခိၣ်ဒီဘ့ၣ် တၢ်ကရၢကရိကရၢဆၢဖှိၣ်ဧါ, အဝဲမၤဝဲန့ၣ် တလိၣ်စကပျၢ်ဘၣ်, တလိၣ်ပှၤကျီၢ်ထံတၢ်ဘၣ်. အဝဲန့ၣ်အိၣ်ဒီး အတၢ်ကူၣ်ဘၣ်ကူၣ်သ့, အတၢ်သ့ၣ်ညါနၢ်ပၢၢ်လီၤတံၢ်လီၤဆဲးလီၤ. မ့ၢ်မၤသကိးတၢ်လၢ ထံဂုၤကီၢ်ဂၤခိၣ်နၢ်သ့ၣ်တဖၣ်န့ၣ် မၤတၢ်သ့, တိၢ်တၢ်ကဲ, နမ့ၢ်ပျဲလၢအီၤဖဲန့ၣ်န့ၣ် လဲၤဖဲန့ၣ် က့ၤဖဲန့ၣ် မၤတၢ်သ့. ဒီးပယီၤန့ၣ်သ့ၣ်ညါပာ်စၢၤဝဲဒၣ်လၢသုးခိၣ်နဒါမြန့ၣ် မ့ၢ်ဝဲဒၣ် ပှၤလၢအရ့ဒိၣ်တဂၤ, ပှၤလၢအရ့ဒိၣ်တဂၤ, ဒီးထံၣ်စိပာ်ဝဲဒၣ်လၢသုးခိၣ်နဒါမြန့ၣ် မ့ၢ်ဝဲဒၣ် ဆၣ်တဖျၢၣ်, တၢ်ကပီၤဖိတဖျၢၣ်လၢ ကညီဒီကလုာ်အဂီၢ်လီၤ. အဃိန့ၣ် တဘၣ်တဲလၢကီၢ်အဂၤတဂ့ၤ, ကီၢ်ယူရပၤဖဲ အဘူးကတၢၢ်ကီၢ် Sweden ဖဲန့ၣ် ပယီၤဖီလာ်တဂၤန့ၣ် အဝဲမ့ၢ်ကတိၤလီၤတၢ်န့ၣ် အဝဲအတၢ်စံးတၢ်ကတိၤအကျါန့ၣ် နသ့ၣ်ညါလီၤ. တဲအၢတဲသီဝဲဒၣ်သုးခိၣ်နဒါမြထဲလဲၣ်န့ၣ် ပနၢ်ဟူလီၤနီၤ. ယတမ့ၢ်ဝဲဒၣ်သုးခိၣ်နဒါမြ အဘူးတံၢ်ဆွေမျိုးဘၣ်, နာ်သက့န့ၣ် ယပာ်ကဲအီၤ, ဒီးအဝဲအတၢ်အိၣ်သး အဝဲအတၢ်ဟ့ၣ်လီၤသး ဒီးအတၢ်ဖံးတၢ်မၤသ့ၣ်တဖၣ်န့ၣ် ပတပာ်ကဲ ပတစံးဘျုးစံးဖှိၣ် ပတပာ်လုၢ်ပာ်ပှ့ၤန့ၣ် ပအိၣ်တသ့နီတဂၤဘၣ်အဃိန့ၣ်လီၤ. အဃိန့ၣ်သုဘၣ်, ပမ့ၢ်တဲလၢအဖုၣ်န့ၣ် ပဝဲကညီသ့ၣ်တဖၣ်န့ၣ် ပဘၣ်သ့ၣ်ညါလီၤ. သ့ၣ်လၢအထီန့ၣ်ဘၣ်ကလံၤလီၤ. ဒီးပပှၤကလုာ်အကျါန့ၣ် ပှၤလၢအထူၣ်ဖျိ, ပှၤလၢအထူၣ်ဖျိ, ပှၤလၢအမၤတၢ်န့ၢ်, ပှၤလၢအဆၢထၢၣ်ဃုာ်ဒီးဟီၣ်ခိၣ်ဒီဘ့ၣ်တၢ်ကရၢကရိသ့န့ၣ် အဝဲသ့ၣ်ကမၤလီၤပှီၢ်ဒီးကမၤဟးဂီၤဝဲသပှၢ်တၢၢ်န့ၣ်လီၤ. အဃိန့ၣ် ပမၤတၢ်န့ၣ် ပဘၣ်ဆိကမိၣ်လီၤတံၢ်လီၤဆဲး. အဒိသုမ့ၢ်တဲလၢသုးခိၣ်နဒါမြန့ၣ် မၤတၢ်တဘၣ်ဘၣ်, သုးခိၣ်နဒါမြဒီး အသုးမုၢ်သံၣ်ဘိသ့ၣ်တဖၣ်မၤတၢ်တဘၣ်ဘၣ် သုမ့ၢ်တဲဒ်န့ၣ်န့ၣ် ဘၣ်မနုၤအဃိ မောင်ချစ်သူ န့ၣ် PDF မောင်ချစ်သူ န့ၣ် သုဘၣ်မၤသကိးတၢ်ဒီးအီၤလဲၣ်. ဒီးဘၣ်မနုၤအဃိ သုတထုးထီၣ်ရၤလီၤလံာ်, ဒီးသုတဆဲးတၢ်လီၤတံၢ်လီၤဆဲး, သုတတဲကလုၢ်, သုဟ့ၣ်လီၤတၢ်ကလုၢ်ဒူဒူပျီပျီရှဲရှဲ ဘၣ်ထွဲဒီး မောင်ချစ်သူ တဂၤအံၤလဲၣ်. အဃိန့ၣ် သုကဲခိၣ်နၢ်န့ၣ် သုမၤတၢ်တဘၣ်ဘၣ်. အအံၤန့ၣ်မ့ၢ်ဝဲဒၣ်ပဝဲ လၢပမ့ၢ်ဝဲဒၣ်ကညီသးစၢ်သ့ၣ်တဖၣ်လၢပအိၣ်ဝဲဒၣ်လၢကီၢ်ချၢသ့ၣ်တဖၣ် ပတၢ်ထံၣ်ဒီးပတၢ်ဟ့ၣ်ထီၣ်န့ၣ်လီၤ. အဃိန့ၣ်ပသ့ၣ်ညါလီၤနီၤ, ခဲအံၤန့ၣ် KNU ခိၣ်နၢ်လၢအဟ့ၣ်လီၤဝဲဒၣ်တၢ်ကလုၢ်, တၢ်ကလုၢ်လၢ ဘၣ်ထွဲဒီးသုးခိၣ်နဒါမြအဂ့ၢ်တခါအံၤန့ၣ် တမ့ၢ်တၢ်လၢအမ့ၢ်အတီဘၣ်, သုမၤတၢ်တဘၣ်ဘၣ်လီၤ. အဖုမုၢ်ထူစ့ဖီဧၢ, နသးပှၢ်လံနီၤ, ပှၤသးပှၢ်န့ၣ် ဘၣ်အိၣ်ဒီးတၢ်ဘူၣ် ဘၣ်သန့ၤအသးလၢတၢ်ဘူၣ်တၢ်ဘါ, ဘၣ်သန့ၤအသးလၢယွၤနီၤ, နခိၣ်နူာ်ပူၤန့ၣ် နမ့ၢ်တထံၣ်က့ၤဘၣ်တၢ်မ့ၢ်တၢ်တီ, နမ့ၢ်တထံၣ်က့ၤဒၣ်တၢ်မ့ၢ်တၢ်သီ, တၢ်ကူၣ်ထီၣ်ဖးလီၤအသီသ့ၣ်တဖၣ်မ့ၢ်တအိၣ်လၢၤဘၣ်န့ၣ် ဝံသးစူၤအိၣ်လၢဟံၣ်, ဟးထီၣ်ကွံာ်လၢနတၢ်ဖံးတၢ်မၤ, ဒီးဟ့ၣ်လီၤတၢ်ခွဲးတၢ်ယာ်လၢပှၤလၢ ဖိဒံဖိသၣ်ခိၣ်နၢ်လၢအမၤတၢ်ကန့ၢ်အဂီၢ်နီၤ. ဘၣ်မနုၤအဃိလဲၣ်န့ၣ် ယကတဲ, ယမ့ၢ်တဲလၢအဘူးကတၢၢ်န့ၣ် သု NCA နီၤ, အခဲန့ၣ် သုကတိၤတၢ်လၢ NCA, NCA ဒီးသုကမၤတံာ်မၤသကိးဒီး ပယီၤသုးမုၢ်ဒိၣ်တဖုအံၤ, ဒီးသုမၤသကိးတၢ်ဒီးပယီၤသုးမုၢ်ဒိၣ်တဖုအံၤန့ၣ် သုမ့ၢ်ထံၣ်လၢသုးခိၣ်နဒါမြအတၢ်အၢတၢ်သီအိၣ်တခါန့ၣ် သုဝဲသ့ၣ်န့ၣ် သုမၤတၢ် သုမၤကမၣ်တၢ် သုတၢ်အၢတၢ်သီအိၣ်ဝဲဒၣ် 99 မျးကယၤန့ၣ်လီၤ. သုးခိၣ်နဒါမြအတၢ်အၢတၢ်သီ သုမ့ၢ်ထံၣ်ဝဲဒၣ်လၢ 1 မျးကယၤန့ၣ် သုဝဲသ့ၣ်န့ၣ် သုကမၤကမၣ်ဝဲဒၣ် သုပှၤကလုာ် ကီၢ်သူလ့ၤ ကညီပှၤကညီကလုာ် ဒီးကညီကီၢ်န့ၣ် အိၣ်ဝဲဒၣ် 99 မျးကယၤန့ၣ်လီၤ. ဘၣ်မနုၤအဃိလဲၣ်န့ၣ် သုတၢ်ဖံးတၢ်မၤသ့ၣ်တဖၣ်န့ၣ် ဖျါခဲလၢာ်လံလီၤ. အခဲအံၤန့ၣ် ပယီၤအကျါစ့ၢ်ကီးန့ၣ် နိုင်ငံတော်အတိုင်ပင်ခံ အောင်ဆန်းစုကြည် ဒီး ဒ်သိးပယီၤသုးမုၢ်ဒိၣ် မင်းအောင်လှိုင် စ့ၢ်ကီးန့ၣ် တဲအါလိာ်သးတၢ်လီၤ. အအံၤတဂၤန့ၣ်အတၢ်ကမၣ်အိၣ်, အန့ၣ်တဂၤန့ၣ်အတၢ်ကမၣ်အိၣ်, ဒီးတဲအါလိာ်သးတၢ်, ဂ့ၢ်လိာ်ဘှီလိာ်အသးန့ၣ်လီၤ. အဃိန့ၣ် KNU ခိၣ်နၢ်လၢအဟ့ၣ်လီၤဝဲဒၣ်တၢ်ကလုၢ်ဘၣ်ထွဲဒီး ဖုသုးခိၣ်ဒိၣ်နဒါမြအဂ့ၢ်အံၤန့ၣ် တဘၣ်ဆိကမိၣ်လၢသုတၢ်အၢတၢ်သီသ့ၣ်တဖၣ်, သုမၤတၢ်တတီတလိၤသ့ၣ်တဖၣ်န့ၣ် ကညီဖိသ့ၣ်တဖၣ်တသ့ၣ်ညါဘၣ်န့ၣ် တဘၣ်ဆိကမိၣ်တဂ့ၤ. သုတၢ်အၢတၢ်သီသ့ၣ်တဖၣ်, သုအီၣ်ကဘျံးကဘျၣ်တၢ်သ့ၣ်တဖၣ်, သုမၤတၢ်တတီတလိၤသ့ၣ်တဖၣ်န့ၣ် ပဝဲန့ၣ်ပထံၣ် ပသ့ၣ်ညါ ပနၢ်ဟူ ပသ့ၣ်ညါထွဲဝဲဒၣ်ခဲလၢာ်ခဲဆ့န့ၣ်လီၤ. အဒိဒ်သိးလၢ ကိၡၢၣ်လ့နီၤ, ပဖါတံၢ်ကိၡၢၣ်လ့ အတၢ်ကစီၣ်ပူၤန့ၣ် တီၣ်ထီၣ်ဝဲဒၣ်တခါ, တီၣ်ထီၣ်ဝဲဒၣ်လၢကညီဖိ ကညီသုးဖိသ့ၣ်တဖၣ်မၤသံဝဲဒၣ်ပယီၤ ဒီးကျီထီၣ်သဲးဝဲဒၣ်အဆူအခီၣ်, ဒီးအီၣ်ဝဲဒၣ်အဖံအညၣ်, တၢ်လၢ video file တခါန့ၣ် ဟဲတုၤလၢယစုပူၤန့ၣ် လၢအပူၤကွံာ်မဟါလွံၢ်နံၤ, အိၣ်လံလွံၢ်နံၤလံ, ဟဲတုၤလၢယစုပူၤန့ၣ် ပှၤဆှၢန့ၢ်ယၤ, ပှၤဆှၢယၤအမံၤအသၣ်ဒုးယတတဲလၢၤဘၣ်, မုၢ်နံၤမုၢ်သီဒုးအိၣ်ဒၣ်လၢယစုပူၤလီၤ ယတတဲဘၣ်. Video file တခါအံၤန့ၣ် ယန့ၢ်ဘၣ်န့ၣ် အိၣ်လံလွံၢ်နံၤလံ. ဒီးယကွၢ်လီၤတံၢ်လီၤဆဲးလီၤ, ယတတီၣ်ထီၣ်လၢ social media အဖီခိၣ်ဘၣ်. ယကွၢ်တၢ်အိၣ်သး ဒီးတၢ်စံးတၢ်ကတိၤသ့ၣ်တဖၣ်, အကတိၤတၢ်လၢကညီကျိာ်, ဒီးယကနၣ်လီၤတံၢ်လီၤဆဲးဒၣ်ဝဲလၢအ pronunciation, ကလီၤဝါတဲလၢ pronunciation, ပှၤတဖုန့ၣ်တဲကညီကျိာ်လီၤ, နာ်က့န့ၣ် ကညီတဖုအံၤန့ၣ် မ့ၢ်တၢ်မနုၤအကညီလဲၣ်, ယကနၣ်ဝဲဒၣ်အ pronunciation သ့ၣ်တဖၣ်, ဒီးအဝဲဒီဝဲဒၣ်တၢ်ဂီၤန့ၣ်လၢတၢ်ခံသူအကျါ, ဒီးအဝဲသ့ၣ် ကျီထီၣ်သဲးဝဲဒၣ်ဆူခီၣ်သ့ၣ်တဖၣ်, ဟံးထီၣ်ဝဲဒၣ်အသူၣ်အပှ့ၤသ့ၣ်တဖၣ်, ဒီးတဲဒၣ်လၢ ပကဖီအီၤ ပကစီၤအီၤဒ်သိး မဲာ်တဲးလဲးတၢ်မံၤလၤ ဒီးထီဧါ ကျီဧါ ဒ်န့ၣ်နီၤ, ယထံၣ်ယသ့ၣ်ညါ, ဒီးပူၤကွံာ် 2020 မဟါနာ်က့န့ၣ် ယကၠိဖိလီၢ်လံၤအိၣ်လၢ USA တဂၤန့ၣ် ဆှၢန့ၢ်ယၤလီၤ. ဒီးယကွၢ်ဒီး ယထံၣ်ဒီး ယသ့ၣ်ညါဝဲဒၣ် video file ခါအံၤလီၤ. အဃိန့ၣ် ယတမၤတၢ်နီတမံၤဘၣ်. ဒီးအံၤတနံၤညါအံၤအပူၤန့ၣ် 2021 ပူၤကွံာ်မဟါတလးအပူၤန့ၣ် ယထံၣ်ဝဲဒၣ်လၢ ဖါတံၢ်ကိၣ်ၡၢၣ်လ့တဂၤတီၣ်ထီၣ်ဝဲဒၣ်, ဒီးတကးဒံးဘၣ် ပယီၤဖီလာ်အိၣ်လၢကီၢ် Sweden တဂၤအံၤန့ၣ် တီၣ်ထီၣ်ဝဲဒၣ်, ဒီးတဲအၢတဲသီဝဲဒၣ်ကညီလီၤ, ကညီလီၤ. အဃိန့ၣ် ပဝဲကညီသ့ၣ်တဖၣ်န့ၣ် ပမၤဝဲဒၣ်ထံရူၢ်ကီၢ်သဲးန့ၣ် ပတီပလိာ်လီၤ. ပတဲလၢပမၤတၢ်တီတီလိၤလိၤလီၤ. အဃိန့ၣ် ပှၤလၢအမၤတၢ်တီတီလိၤလိၤ ဆၢထၢၣ်ဘျၢဘျၢန့ၣ် ပှၤသူၣ်က့ၤသးကါအီၤဒိၣ်မးန့ၣ်လီၤ. အခဲအံၤန့ၣ် ပမ့ၢ်ကွၢ်ဝဲဒၣ်ကညီကီၢ်ပယီၤပူၤန့ၣ် ကညီတၢ်ကရၢကရိန့ၣ်အိၣ်အါဖုၣ်အဒိၣ်အါ, KNU ဒၣ်လဲာ်န့ၣ် ပကွၢ်န့ၣ် မၤတၢ်တတီတလိၤဘၣ်. ပှၤလၢအကိးလီၤသးလၢ KNU ခိၣ်နၢ်သ့ၣ်တဖၣ်န့ၣ် မၤတၢ်တတီတလိၤဘၣ်. မၤအီၣ်ကဘျံးအီၣ်ကဘျၣ်တၢ်, အဝဲသ့ၣ်မၤတၢ်န့ၣ် မၤတၢ်လၢအဒူဖိဒူၣ်ဖိထၢဖိအဂီၢ် ဟံၣ်ဖိဃီဖိအဂီၢ်လီၤ. ပဝဲလၢပမ့ၢ်ဝဲဒၣ်ကညီသးစၢ်သ့ၣ်တဖၣ်န့ၣ် ပထံၣ် KNU သုးခိၣ်သုးနၢ်ခိၣ်နၢ်အိၣ်ပှဲၤဂၤလဲၣ်, နိုင်ငံရေးသမားအိၣ်ပှဲၤဂၤလဲၣ်, စစ်ရေးသမားအိၣ်ပှဲၤဂၤလဲၣ်. ပမ့ၢ်ကွၢ်ကဒါက့ၤန့ၣ် စစ်ရေးန့ၣ် ပထံၣ်ဒၣ်ခံဂၤလီၤတံၢ်လီၤဆဲးလီၤ. သုးခိၣ်နဒါမြတဂၤနီၤ, ဖုသုးခိၣ်နဒါမြဒီးဖုသုးခိၣ်ဘီကၠီၣ်ဟဲခံဂၤလီၤ. ဒီး သုးမုၢ်သံၣ်ဘိလၢ ဆီၣ်ထွဲ ဒီးဟ့ၣ်လီၤသး ဟ့ၣ်လီၤသးလၢ ကညီဒီကလုာ်အဂီၢ်န့ၣ် ပထံၣ်ဝဲဒၣ်ရှဲရှဲပျီပျီလီၤ. အဃိန့ၣ် မိၢ်စံးသးလၢ ဒီပုၢ်ဝဲၢ်အိၣ်လၢကီၢ်ချၢသ့ၣ်တဖၣ် ခါဆူညါန့ၣ် ဒ်သိးပဖါတံၢ်န့ၢ်သီတဲအသိးလီၤနီၤ, ပဖါတံၢ်န့ၢ်သီတဲလီၤတၢ်အသိးလီၤ. တၢ်မၤဘူၣ် တၢ်လၢတၢ်မၤဘူၣ်န့ၣ် ပှၤမ့ၢ်ဃ့ပှၤန့ၣ် ပဟ့ၣ်လီၤညီလီၤ. ဘၣ်မနုၤလဲၣ်န့ၣ် ပကညီတကလုာ်န့ၣ် ပသူၣ်ကညီၤသးကညီၤတၢ်, ပသူၣ်ကညီၤသးကညီၤတၢ်, ဒီးပအဲၣ်ပကွံလိာ်ပသး, အဃိန့ၣ် ပှၤမ့ၢ်ဃ့တၢ်မၤဘူၣ်န့ၣ် ပပၢနုာ်လီၤ. အဃိန့ၣ် စးထီၣ်ခဲအံၤန့ၣ် ပသ့ၣ်ညါလံတၢ်ရှဲရှဲပျီပျီလံ, ပထံၣ်တၢ်ရှဲရှဲပျီပျီလံ. အဃိန့ၣ် ခါဆူညါန့ၣ် ပမ့ၢ်ပၢနုာ်တၢ်မၤဘူၣ်န့ၣ် ပကပၢနုာ်လၢမတၤအိၣ်လဲၣ်, ပကပၢနုာ်န့ၣ်မတၤလဲၣ်, ပကမၤစၢၤဝဲဒၣ် သုးမုၢ်သံၣ်ဘိလၢအဟ့ၣ်လီၤသးလၢကီၢ်သူလ့ၤအဂီၢ်ဒီးကညီဒီကလုာ်အဂီၢ်န့ၣ် မ့ၢ်မတၤတဖုလဲၣ်န့ၣ် ပထံၣ်တုၤကွၢ်ဖျါဝဲဒၣ် တၢ်ဖျါထီၣ်ဝဲဒၣ်ရှဲရှဲပျီပျီလံန့ၣ်လီၤ. အဃိန့ၣ် ပဝဲသ့ၣ်တဖၣ်န့ၣ် ပကဆၢထၢၣ်ဃုာ်ဒီး ပဖုသုးခိၣ်ဒိၣ်နဒါမြ ဒီး ကညီသုးမုၢ်သံၣ်ဘိလၢအဟ့ၣ်လီၤသးလၢထံကီၢ်ဒီးကလုာ်အဂီၢ်သ့ၣ်တဖၣ်, ဒီးပကဆၢထၢၣ်ဃုာ်ဒီးဖုသုးခိၣ်ဒိၣ် ဘီကၠီၣ်ဟဲ ဒီးသုးမုၢ်သံၣ်ဘိ လၢအဒုးတၢ်ဒီးဟ့ၣ်လီၤအသးလၢထံကီၢ်ဒီးပှၤကလုာ်သ့ၣ်တဖၣ်အဂီၢ်လီၤ. ပဝဲဒၣ်ပတဲပျီပျီရှဲရှဲလီၤ. သုမ့ၢ်ဟဲဃ့တၢ်မၤစၢၤလၢပကလဲၤမၤစၢၤဝဲဒၣ်ပှၤအဂၤ ဒုးပတမၤစၢၤဘၣ်. ဘၣ်မနုၤလဲၣ်န့ၣ် ဒ်သိးခဲအံၤန့ၣ် ပှၤလၢအမၤသကိးတၢ်ဒီးပယီၤသုးမုၢ်ဒိၣ်တဖု KNU ခိၣ် ခိၣ်နၢ်သ့ၣ်တဖၣ် လၢအမၤသကိးတၢ်ဒီးပယီၤသုးမုၢ်ဒိၣ်တဖုန့ၣ် ပသ့ၣ်ညါလီၤ. အဝဲသ့ၣ်န့ၣ် မၤအီၣ်မၤအီတၢ်အကျိၣ်အစ့န့ၣ်လီၤတံၢ်လီၤဆဲးလီၤ. အဃိသ့ၣ်န့ၣ် အဃိန့ၣ် တလိၣ်လၢပဆှၢန့ၢ်အီၤတၢ်မၤဘူၣ်မၤတီၢ်ဘၣ်. ပအိၣ်လၢကီၢ်ချၢသ့ၣ်တဖၣ်န့ၣ် တလိၣ်ပမၤစၢၤအီၤတၢ်နီတမံၤဘၣ်. ပဘၣ်မၤစၢၤဒၣ်ပှၤလၢ အမၤတၢ်နီၢ်နီၢ်လၢတၢ်မ့ၢ်တၢ်တီအပူၤန့ၣ်လီၤ. အခဲအံၤန့ၣ် ဒုၣ်ဒါသ့ၣ်တဖၣ်န့ၣ် အိၣ်အါမးလီၤ. ဒုၣ်ဒါန့ၣ် အဝဲသ့ၣ်န့ၣ် သ့ၣ်ညါဝဲဒၣ်လၢပဖုခံဂၤအံၤန့ၣ် မၤတၢ်နီၢ်နီၢ်လီၤ. ပဖုသုးခိၣ်ဒိၣ်ဘီကၠီဟဲဒီး သုးမုၢ်သံၣ်ဘိသ့ၣ်တဖၣ်, ဒီးပဖုသုးခိၣ်ဒိၣ်နဒါမြဒီးသုးမုၢ်သံၣ်ဘိသ့ၣ်တဖၣ်န့ၣ် မၤတၢ်နီၢ်နီၢ်လီၤန့ၣ် သ့ၣ်ညါဝဲဒၣ်အဃိန့ၣ် အဝဲသ့ၣ်န့ၣ် အဲၣ်ဒိးမၤဟါမၢ်ကွံာ်ဝဲဒၣ်, မၤသံကွံာ်ဝဲဒၣ်ပဖုခံဂၤအံၤန့ၣ်လီၤ. အဃိန့ၣ် ပမ့ၢ်ကွၢ်ကဒါက့ၤလၢ ပကညီအတၢ်စံၣ်စိၤတဲစိၤပူၤန့ၣ် ခိၣ်နၢ်လၢအဂ့ၤန့ၣ် ပတန့ၢ်ဘၣ်ညီညီဘၣ်. ခိၣ်နၢ်လၢအဂ့ၤ, ခိၣ်နၢ်လၢအမၤတၢ်လၢတၢ်တီတၢ်လိၤအပူၤ, ခိၣ်နၢ်လၢအဆၢထၢၣ်ဒူဒူလၢထံကီၢ်ဒီးပှၤကလုာ်အဂီၢ်န့ၣ် တအိၣ်ဖျဲၣ်ထီၣ်န့ၢ်ကီၢ်သူလ့ၤအဂီၢ်, တအိၣ်ဖျဲၣ်ထီၣ်န့ၢ်ကညီဒီကလုာ်အဂီၢ်ခံဘျီဘၣ်. အိၣ်ဖျဲၣ်ဒၣ်တဘျီလီၤ. ပဒိးန့ၢ်ဘၣ်တဘျီလီၤ. ပယီၤတဲလၢ သမိုင်းတစ်ခေတ်မှာ တစ်ယောက်ပဲ ပေါ်ထွန်းတယ်နော်. တၢ်လၢပှၤမၤတၢ်တီတီလိၤလိၤ warrior, real freedom fighter န့ၣ် ပတၢ်အိၣ်မူတစိၤအပူၤန့ၣ် အိၣ်ဖျဲၣ်ထီၣ်ဒၣ်တဘျီလီၤ. ပဒိးန့ၢ်ဘၣ်ဒၣ်တဂၤလီၤ. တၢ်အိၣ်မူဒီစိၤတစိၤန့ၣ် ပဒိးန့ၢ်ဘၣ်တဂၤလီၤ. သမိုင်းတစ်ခေတ်မှာ တစ်ယောက်ပဲ ပေါ်ထွန်းတယ်. အဃိန့ၣ် အခဲအံၤန့ၣ် သုမၤဝဲဒၣ်ဖုသုးခိၣ်နဒါမြအဖီခိၣ်န့ၣ် ပဝဲန့ၣ် ပတတူၢ်လိာ်ဘၣ်. ပတူၢ်လိာ်ဝဲဒၣ် KNU နီၤ NCA ခိၣ်နၢ်သ့ၣ်တဖၣ် KNU NCA ခိၣ်နၢ် အတၢ်ဖံးတၢ်မၤန့ၣ် ပတူၢ်လိာ်တသ့ဘၣ်. ဒီးပတဲဒူဒူသ့လၢ KNU NCA ခိၣ်နၢ်သ့ၣ်တဖၣ်န့ၣ် တမ့ၢ်ဝဲဒၣ်ပဝဲကီၢ်သူလ့ၤ ဒီးတမ့ၢ်ဝဲဒၣ်ပဝဲပှၤကညီသ့ၣ်တဖၣ်အခိၣ်အနၢ်ဘၣ်. ပတသ့ၣ်ညါသုဘၣ်. ပတသ့ၣ်ညါသုဘၣ်. သုတမၤတၢ်လၢပဂီၢ်ဘၣ်. အဃိန့ၣ် ပတသ့ၣ်ညါသုဘၣ်. သုတမ့ၢ်ပခိၣ်ပနၢ်ဘၣ်. ပတဃုထၢထီၣ်လၢသုလၢပခိၣ်ပနၢ်ဘၣ်. သုတမ့ၢ်ပခိၣ်ပနၢ်ဘၣ်. ပပာ်ကဲသုတသ့ဘၣ်. သုတပာ်ကဲလီၤသုသးအဃိန့ၣ် ပပာ်ကဲသုတသ့ဘၣ်. အဃိန့ၣ် ပကဆၢထၢၣ်သကိးဒီးပဖုသုးခိၣ်ဒိၣ်နဒါမြ ဒီး သုးမုၢ်သံၣ်ဘိသ့ၣ်တဖၣ်, ဒီးပဆၢထၢၣ်ဃုာ်ဒီး ပဖုသုးခိၣ်ဒိၣ်ဘီကၠီၣ်ဟဲ ဒီးသုးမုၢ်သံၣ်ဘိသ့ၣ်တဖၣ်လီၤ. အဝဲသ့ၣ်န့ၣ်မ့ၢ်ပှၤအဲၣ်ဝဲဒၣ်ပှၤကလုာ်ဒီးထံကီၢ်သ့ၣ်တဖၣ်နီၢ်နီၢ်န့ၣ်လီၤ. ပဖုသုးခိၣ်ဒိၣ်နဒါမြ ဒီးအသုးမုၢ်သံၣ်ဘိသ့ၣ်တဖၣ် ဘၣ်မနုၤအဃိဘၣ်မၤဝဲဒၣ်ဒ်လဲၣ်. သုဆိကမိၣ်စၢ်ကွၢ်, သုဆိကမိၣ်စၢ်ကွၢ်, သုဃ့ၢ်မှံဟးဖျိးဘၣ်ဝဲဒၣ်လၢတၢ်ဒူပျီပူၤကိးဂၤဒဲးလီၤ. ပမ့ၢ်ဝဲဒၣ်ပှၤဘၣ်ကီဘၣ်ခဲ refugee လီၤ. ပဃ့ၢ်မှံဟးဖျိးဘၣ်ကိးဂၤဒဲးန့ၣ်လီၤ. အဃိန့ၣ် သုဆိကမိၣ်စၢ်ကွၢ်, သဝီဖိမ့ၢ်အိၣ်အဂၤ 10 န့ၣ်, တၢ်သဝီဖိအဂၤ 10 န့ၣ် နကပာ်ဃုာ်ဒီးအီၤလၢပယီၤသုးဖိ 25 ဂၤအံၤဧါ. ပယီၤသုးဖိ 25 ဂၤအံၤန့ၣ် ဒ်သိးဂုၢ်ဘၣ်အၢ, ဂုၢ်ဘၣ်အၢ ပယီၤတဲလၢမှ့ၢ်ပှ့ၤ န့ၣ်သုကဟံးန့ၢ်ဝဲဒၣ် မှ့ၢ်ပှ့ၤဂုၢ်ဘၣ်အၢအဘိၣ် 25 ဘိၣ်ဒီး သုကပာ်, သုကမၢသုဖိလိာ်ကွဲသကိးဒီး ဂုၢ်သ့ၣ်တဖၣ် ဂုၢ်ဘၣ်အၢသ့ၣ်တဖၣ်ဧါ. သုဆိကမိၣ်စၢ်ကွၢ်လၢဖုနဒါမြဒီး ဖုနဒါမြအသုးမုၢ်သံၣ်ဘိအလီၢ်န့ၣ်မး, ပမ့ၢ် refugee ပသ့ၣ်ညါလီၤ. မိၢ်ပၢ်ဖဲလဲၣ်တဂၤမးန့ၣ် တဟံးန့ၢ်ဝဲဒၣ်, တအံးထွဲကွၢ်ထွဲ ဂ့ၤဂ့ၤဘၣ်ဘၣ်ဝဲဒၣ် ဂုၢ်ဘၣ်အၢ 25 ဘိအံၤဒီး ကပျဲလီၤဝဲဒၣ်လၢအဖိ အစုအကျါဘၣ်. ဒီးခဲအံၤန့ၣ် ပယီၤ 25 ဂၤအံၤန့ၣ် သုဆိကမိၣ်လၢအဝဲသ့ၣ် လက်နက်ချ, အဝဲသ့ၣ် လက်နက်ချ ပာ်လီၤဝဲဒၣ်စုကဝဲၤ ဒီးကဟဲမၤတံၤမၤသကိးဒီး KNU ဧါ. တဘၣ်ဆိကမိၣ်တဂ့ၤ. ဘၣ်မနုၤလဲၣ်န့ၣ် အဝဲသ့ၣ်သ့ၣ်ညါလံ, မဟါန့ၣ် Rohingya ဒီပုၢ်ဝဲၢ် Rohingya အဂ့ၢ်အကျိၤတၢ်ဂ့ၢ်တၢ်ကျိၤကဲထီၣ်, ဒီးပဒီပုၢ်ဝဲၢ်ရခၢၣ် ဒီးသုးခိၣ်ဒိၣ်ထွန်းမြတ်နိုင်န့ၣ် ဖီၣ်န့ၢ်ဝဲဒၣ်ပယီၤခံဂၤ, ဒီးဆှၢလဲၤဝဲဒၣ်လၢ ICJ ဒီးအခဲအံၤန့ၣ် ပယီၤသ့ၣ်တဖၣ်န့ၣ် ကူၣ်ထီၣ်ဖးလီၤတၢ်, ကူၣ်ထီၣ်ဖးလီၤတၢ်လၢကျဲအါဘိန့ၣ်လီၤ. ဒီးအဝဲသ့ၣ်န့ၣ် ဆိကမိၣ်ဝဲဒၣ်လၢ အဝဲသ့ၣ်မ့ၢ်ဝဲဒၣ်ဂုၢ်ဘၣ်အၢလီၤ, နာ်က့န့ၣ် ပတသ့ၣ်ညါဘၣ်. ကညီဖိသ့ၣ်တဖၣ်န့ၣ် အခိၣ်နူာ်တအိၣ်ဘၣ်, တသ့ၣ်ညါနၢ်ပၢၢ်တၢ်ဘၣ်အါတက့ၢ်န့ၣ် အဝဲသ့ၣ်ကိးပှၤလၢလီအီၣ်လၢအဲၣ်မ့ၢ်နီၤ. ပတသ့ၣ်ညါတၢ်ဘၣ်, ပတၢ်သ့ၣ်ညါနၢ်ပၢၢ်တအိၣ်ဘၣ်, ပဗဟုသုတ ပ general knowledge တအိၣ်နီတခါဘၣ်. အဃိန့ၣ် မ့ၢ်က ဂုၢ်ဘၣ်အၢ 25 ဘိအံၤန့ၣ်, ဂုၢ်ဘၣ်အၢ 25 ဘိအံၤန့ၣ် နမ့ၢ်ဖီၣ်ဒီးနမ့ၢ်ထုးထီၣ်လၢကီၢ်ချၢန့ၣ် သုဆိကမိၣ်လၢ အဝဲသ့ၣ်ကအုၣ်သးလၢ တၢ်တီတၢ်လိၤဒီးကဆၢထၢၣ်ဝဲဒၣ်လၢ ကီၢ်ပယီၤထံဖိကီၢ်ဖိအဂီၢ်ဧါ. တဆၢထၢၣ်ဘၣ်, အဝဲသ့ၣ်ဃုန့ၢ်ဝဲဒၣ်ကျဲကပိာ်လီၤ. ဘၣ်မနုၤလဲၣ်န့ၣ် ခဲအံၤန့ၣ် ပမ့ၢ်ကွၢ်ကဒါက့ၤ ICJ ICC န့ၣ် ပယီၤသုးမုၢ်ဒိၣ်ခိၣ်နၢ်သ့ၣ်တဖၣ်န့ၣ် အကျဲတအိၣ်လၢၤနီတစဲးဘၣ်. အကျဲလၢအအိးထီၣ်န့ၣ် တအိၣ်ဝဲဒၣ်နီတဘိလၢၤဘၣ်. ပယီၤတဲလၢ ရှေ့တိုးလည်းယူ, နောက်ဆုတ်လည်းယူ, ရှေ့တိုးလည်းဆူ, နောက်ဆုတ်လည်းဆူ, အကျဲအကျိာ်သ့ၣ်တဖၣ်န့ၣ် တအိးထီၣ်လၢၤအသးနီတဘိဘၣ်. အဃိန့ၣ် အဝဲသ့ၣ်ဃုဒီးသ့ၣ်ညါဝဲဒၣ်လီၤ. သုဆိကမိၣ်စၢ်ကွၢ်မး ပဖုသုးခိၣ်ဒိၣ်ဘီကၠီၣ်ဟဲဒီးအသုးမုၢ်သံၣ်ဘိသ့ၣ်တဖၣ် လဲၤမၤန့ၢ်ဝဲဒၣ်ပယီၤန့ၣ် မၤသံဝဲဧါ, တမၤသံနီတဂၤဘၣ်. ဘၣ်မနုၤအဃိလဲၣ်, ပယီၤလၢ ပဖုသုးခိၣ်ဒိၣ်ဘီကၠီၣ်ဟဲဒီး သုးမုၢ်သံၣ်ဘိသ့ၣ်တဖၣ်မၤန့ၢ်ဝဲသ့ၣ်တဖၣ်န့ၣ် မ့ၢ်ပှၤလၢ သုးမုၢ်သံၣ်ဘိလၢအတီနီၢ်နီၢ်, အတီနီၢ်နီၢ် တလံၣ်အီၣ်လီအီၣ်တၢ်အဃိန့ၣ် မတၤမးတမၤသံအီၤနီတဂၤဘၣ်. ပပာ်မူပာ်ဂဲၤအီၤကိးဂၤဒဲးလီၤ. ဒီးအဝဲသ့ၣ်တဖၣ်အိၣ်မူဝဲအဃိန့ၣ် တကဲထီၣ်ဝဲဒၣ် တၢ်ကဆူးကမဲ တၢ်ပျံၤတၢ်ဖုးလၢဒူဖိသဝီဖိသ့ၣ်တဖၣ်အဂီၢ်ဘၣ်. မ့မ့ၢ်မ့ၢ်ကလၢဖုသုးခိၣ်ဒိၣ်နဒါမြဒီးအသုးမုၢ်သံၣ်ဘိသ့ၣ်တဖၣ် ဘၣ်မၤကဆှဲကဆှီကွံာ်ဝဲဒၣ် ပယီၤအသုးမုၢ် 25 ဂၤန့ၣ်, 25 ဂၤန့ၣ် တမ့ၢ်တၢ်ဖံးတၢ်မၤလၢအညီလၢဖုသုးခိၣ်ဒိၣ်နဒါမြအဂီၢ်ဘၣ်. ဖုသုးခိၣ်ဒိၣ်နဒါမြန့ၣ် တမ့ၢ်ဝဲဒၣ်ပှၤဖိဒံဖိသၣ်, တမ့ၢ်ပှၤမုၢ်ဆ့ၣ်မုၢ်ဂီၤတဂၤဘၣ်. မ့ၢ်ပှၤကူၣ်ဘၣ်ကူၣ်သ့ ပှၤသ့ၣ်ညါနၢ်ပၢၢ်တၢ်, သုမ့ၢ်ပျဲလဲၤလၢကလၤဝါအကျါန့ၣ် လဲၤဝဲကဲ, ပှၤကျီၢ်ထံတၢ်တလိၤဘၣ်. သုမ့ၢ်ပျဲလီၤဝဲဒၣ် ဇော်မင်းထွန်း မင်းအောင်လှိုင် လဲၤတဲတၢ်ဒီးကလၤဝါန့ၣ် ကီၢ်ယူရပၤဖိမ့ၢ်ဂ့ၤ ကီၢ်အမဲရကၤဖိမ့ၢ်ဂ့ၤန့ၣ် လိၣ်ပှၤကျီၢ်ထံတၢ်. အဃိန့ၣ် ပာ်လုၢ်ပာ်ပှ့ၤသုးခိၣ်သုးနၢ် ပပှၤကညီပပှၤကလုာ်န့ၣ် ပဘၣ်ဆိၣ်ဂ့ၤ, ပဒိးန့ၢ်ဘၣ်ဝဲဒၣ် ပခိၣ်နၢ်လၢအလုၢ်ဒိၣ်ပှ့ၤဒိၣ်, ပမ့ၢ်တပာ်ကဲ ပခိၣ်ပနၢ်ဘၣ်န့ၣ် မတၤကဟဲပာ်ကဲစၢၤပှၤလဲၣ်. ပမ့ၢ်တပာ်လုၢ်ပာ်ပှ့ၤပခိၣ်ပနၢ်န့ၣ် မတၤကဟဲပာ်လုၢ်ပာ်ပှ့ၤစၢၤပှၤလဲၣ်. ပမ့ၢ်တအိၣ်တဒၢတဆၢထၢၣ်ဒီးပခိၣ်ပနၢ်ဘၣ်န့ၣ် ဒုၣ်ဒါကသးခုဝဲသၢ. အဃိန့ၣ်ကညီဖိသ့ၣ်တဖၣ်, ပကညီဖိသ့ၣ်တဖၣ်န့ၣ် ပဘၣ်ဆိကမိၣ်ထံထံဆးဆး, ဒီးပဘၣ်ဆၢထၢၣ်ဃုာ်ဒီးပဖုခံဂၤ, ဒီးသုးမုၢ်သံၣ်ဘိလၢအအဲၣ်ဝဲဒၣ် ပပှၤကလုာ်, အပှၤကလုာ်ဒီးအထံကီၢ်သ့ၣ်တဖၣ်န့ၣ်လီၤ. မ့မ့ၢ်လၢမ့ၢ်က KNU NCA တဖုဒုး ယကတဲနီၤ double crime လီၤ. ပတဲဝဲဒၣ်လၢ မင်းအောင်လှိုင် ဒီးပယီၤသုးမုၢ်ဒိၣ်တဖုအံၤန့ၣ် မၤသံမၤဝီတၢ် genocide war crime ပမ့ၢ်တဲဒ်န့ၣ်န့ၣ် မ့ၢ်ကလၢဖုမူထူစံဖိနီၤ, မူထူစံဖိဧါမတၤလဲၣ်, မူထူစံဖိ KNU NCA ခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်န့ၣ်သ့ၣ်ညါလၢတၢ်တဖုအံၤန့ၣ်မ့ၢ် criminal လီၤ. Genocide war crime criminal လီၤ. နာ်က့န့ၣ် အဝဲသ့ၣ်လဲၤမၤသကိးတၢ်ဒီး criminal န့ၣ် အဝဲသ့ၣ်စ့ၢ်ကီးန့ၣ် မ့ၢ်ဒၣ်ပှၤလၢ အမၤစၢၤဝဲဒၣ်တၢ်လီၤ. ပတဲဒ်လဲၣ်, မင်းအောင်လှိုင် ဒီးအသုးမုၢ်သံၣ်ဘိခိၣ်နၢ်သ့ၣ်တဖၣ်န့ၣ် genocide criminal, war crime criminal, မ့ၢ်ဝဲဒၣ် crime A, ဒီးမ့ၢ်ကလၢမူထူစ့ဖိဒီး KNU, NCA ခိၣ်နၢ်သ့ၣ်တဖၣ်န့ၣ် အဝဲလဲၤဆီၣ်ထွဲ, လဲၤမၤစၢၤ, လဲၤဟ့ၣ်ဂံၢ်ဟ့ၣ်ဘါ, လဲၤလီၤဘၣ်စၢၤဝဲဒၣ်အတၢ်, ဒီးအဝဲသ့ၣ်န့ၣ်မ့ၢ်ဝဲဒၣ် criminal B, crime B. အဃိန့ၣ် ပယီၤအတၢ်ကတိၤတဲလၢ လူသတ်, လူသတ်သမား, ရာဇဝတ်ကောင်ကို အားပေးအားမြှောက်မှု လုပ်နေတဲ့သူလည်း ရာဇဝတ်ကောင် ဖြစ်တယ်. ပမ့ၢ်ကွၢ်ကဒါက့ၤ နိုင်ငံတော်အတိုင်ပင်ခံ အောင်ဆန်းစုကြည် အတၢ်ဖံးတၢ်မၤန့ၣ် ပထံၣ်လီၤ. အဃိန့ၣ် ခဲအံၤန့ၣ် ပဖု ဖုမူထူစ့ဖိနီၤ, ပဖုတမ့ၢ်လၢၤဘၣ်, ဖုမူထူစ့ဖိဒီး KNU, NCA ခိၣ်နၢ်သ့ၣ်တဖၣ်န့ၣ် original မ့ၢ်လံဒၣ် criminal, war crime ဒီး genocide criminal လံ, indirect war crime ဒီး genocide criminal လံ. အဃိန့ၣ် ပဘၣ်အိၣ်ပလီၢ်သူၣ်ပလီၢ်သးသး, ဒီးဒ်သိးလၢတၢ်ကစဲးကစီၣ်အပူၤစ့ၢ်ကီးန့ၣ် အဝဲသ့ၣ်တဲအၢတဲသီဝဲဒၣ် ပဖုသုးခိၣ်ဒိၣ်နဒါမြထဲလဲၣ်န့ၣ် တဲဝဲဒၣ်လၢ သုးခိၣ်ဒိၣ်နဒါမြန့ၣ် မ့ၢ်ဝဲဒၣ် မျက်ကန်း မျိုးချစ်သမား, အစွန်းရောက် မျိုးချစ်သမား, အဝဲသ့ၣ်တဲအၢတဲသီဝဲဒၣ် ဖုတဂၤအံၤဒ်အံၤ, ပဖုန့ၣ်ဒ်အံၤ, ဒီးတဲအၢတဲသီဝဲဒၣ်တုၤဒၣ်လဲာ်န့ၣ် တဲဝဲဒၣ်လၢ မျိုးချစ်, အစွန်းရောက် မျက်ကန်း မျိုးချစ်သမား, ဒီးတကးဒံးဘၣ် အဝဲန့ၣ်မၤတၢ်လၢပှၤကလုာ်အဂီၢ်လီၤ. အမျိုးသား, တမ့ၢ်နိုင်ငံရေးသမားဘၣ်, မ့ၢ်ဝဲဒၣ် အမျိုးသားရေးသမား တဲဝဲဒၣ် ပဖုသုးခိၣ်ဒိၣ်နဒါမြဒ်န့ၣ်. သုးခိၣ်ဒိၣ်နဒါမြန့ၣ် ပနၢ်ပၢၢ်န့ၣ် အဝဲမၤတၢ်စစ်ရေးလီၤ. စစ်ရေး ကာကွယ်ရေးလီၤ. အဝဲတလဲၤမၤဃါဃုာ်အသးလၢ နိုင်ငံရေး ဘၣ်. နာ်က့န့ၣ် ပယီၤသ့ၣ်တဖၣ်န့ၣ် ပယီၤလၢကီၢ်ပူၤ, ကီၢ်ပယီၤပူၤ ဒီးကီၢ်ပယီၤ, ပယီၤလၢအဟးအိၣ်လၢကီၢ်ချၢသ့ၣ်တဖၣ်န့ၣ် တဲအၢတဲသီဝဲဒၣ်ပဖုနဒါမြ, သုမ့ၢ်ဒိကနၣ်ဝဲဒၣ်တၢ်ကစီၣ်ကွဲၤလ့လိာ်သ့ၣ်တဖၣ်န့ၣ် သုနၢ်ဟူကိးဂၤဒဲးန့ၣ်လီၤ. တဲအၢတဲသီဝဲဒၣ်ဒီး ဝါဒဖြန့် ဝဲဒၣ်တၢ်ခဲလၢာ်န့ၣ်လီၤ. အဃိန့ၣ် ပဘၣ်အိၣ်ဒီးတၢ်ပလီၢ်သူၣ်ပလီၢ်သး, ဒီးတၢ်ကတိၤလၢခံကတၢၢ်န့ၣ် ယအဲၣ်ဒိးတဲဒၣ်လၢ ပခိၣ်ပနၢ်လၢအမၤတၢ်တီတီလိၤလိၤ ဆၢထၢၣ်ဒူဒူပျီပျီ လၢကီၢ်သူလ့ၤအဂီၢ်ဒီးကညီဒီကလုာ်အဂီၢ်န့ၣ် တအိၣ်ဖျဲၣ်ထီၣ်ခံဘျီတဘျီဘၣ်. တၢ်စံၣ်စိၤတဲစိၤတစိၤန့ၣ် ဟဲအိၣ်ထီၣ်ဝဲဒၣ်တဘျီလီၤ. ဟဲအိၣ်ထီၣ်ဝဲဒၣ်တဂၤလီၤ. အဃိန့ၣ် ပဘၣ်ပာ်လုၢ်ပာ်ပှ့ၤအီၤ, ပဘၣ်ဆၢထၢၣ်ဃုာ်ဒီးအီၤ, ပဘၣ်ဟ့ၣ်ဂံၢ်ဟ့ၣ်ဘါအီၤန့ၣ်လီၤ. ဒီးအထီၣ်နွံန့ၣ် အထီၣ်နွံ မုၢ်ယဲၢ်နံၤမုၢ်ဃုနံၤန့ၣ် ပဝဲလၢပအိၣ်လၢကီၢ် Finland သ့ၣ်တဖၣ်န့ၣ် ပကလဲၤ ဃ့ထီၣ်ကီထီၣ်တၢ်လၢ Finnish Parliament အဟံၣ်မဲာ်ညါဖဲန့ၣ်, ဒီးဃ့ကညးဘၣ် ဒီပုၢ်ဝဲၢ် မိၢ်ပၢ်သရၣ်သမါ ကညီဖိလၢအအိၣ်လၢကီၢ် Finland ဖဲအံၤ, ဝံသးစူၤ ကၠီလိာ်ပာ်စၢၤသုသး လၢပကညီ national anthem နီၤ, ပကညီထံကီၢ် တၢ်သးဝံၣ် ယပှၤကလုာ်ယဲၢ်ဂၢၢ်နီၤ, ဝံသးစူၤကၠီလိာ်ပာ်စၢၤသုသး, မ့မ့ၢ်တၢ်ရဲၣ်တၢ်ကျဲၤဒုး ပကထံၣ်လိာ်သးလၢ ဖဲန့ၣ် ဒီးပကမၤသကိးနီၤ. အဃိန့ၣ် ဒီးသးပ့ၤနီၣ် ကၠီလိာ်သုသးလၢ တၢ်သးဝံၣ် ပထံပကီၢ် အတၢ်သးဝံၣ်တယုၢ်န့ၣ်အံၤတဂ့ၤနီၤ, တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. ခဲအံၤန့ၣ် ပဘၣ်ဟးတၢ်အဃိန့ၣ် ယတဲတၢ်န့ၣ် ဘၣ်မနုၤလဲၣ်န့ၣ် ယတဲတၢ်န့ၣ် တဘျီညါအံၤန့ၣ် ခီဖျိလၢ ယသးဘၣ်ဒိဘၣ်ထံးဒိၣ်မးအဃိန့ၣ် ယတၢ်ကတိၤန့ၣ် တၢ်ကတိၤတဖျၢၣ်အံၤန့ၣ် ကဟဲဝဲဒၣ်ခံဘျီသၢဘျီကအိၣ်ဝဲဒၣ်စ့ၢ်ကီးန့ၣ်လီၤ. နာ်သက့န့ၣ် ဝံသးစူၤ ဒီးယွၤဆိၣ်ဂ့ၤသုကိးဂၤ အဲၣ်လိာ်ကွံလိာ်သုသး အိၣ်ဒီးတၢ်ဃူတၢ်ဖိး, ဒုၣ်ဒါန့ၣ်သမံခ့ဝဲဘၣ်, ဒုၣ်ဒါန့ၣ် ကမၤလီၤပှီၢ်ပှၤ ကမၤဟးဂီၤပှၤ အဒိၣ်အါန့ၣ် ပှၤလၢအတီခိၣ်ရိၣ်မဲတၢ်, ပှၤလၢအတီအလိၤသ့ၣ်တဖၣ် ဟ့ၣ်လီၤသးလၢထံကီၢ်ဒီးကလုာ်အဂီၢ်နီၢ်နီၢ်သ့ၣ်တဖၣ်, အဒိဒ်သိးပဖုခံဂၤအံၤန့ၣ် ပယီၤန့ၣ် အဲၣ်ဒိးမၤသံဝဲဒၣ်လီၤ. မၤသံဝဲတသ့ဘၣ်ဟီ, မၤသံဝဲမ့ၢ်သ့န့ၣ် မၤသံဝဲဖးယံာ်လံ. အဲၣ်ဒိးမၤသံဝဲဒၣ်, အဲၣ်ဒိးမၤဘျ့းကွံာ်ဝဲဒၣ် ပဖုသုးခိၣ်ဒိၣ်နဒါမြဒီး ပဖုသုးခိၣ်ဒိၣ်ဘီကၠီၤဟဲဖးယံာ်လံ. အဟံၣ်ဖိဃီဖိအဘူးတံၢ်ဆွေမျိုး ဒီးအသုးမုၢ်သံၣ်ဘိသ့ၣ်တဖၣ်ခဲလၢာ်လီၤ. အစုအခီၣ်န့ၣ်သးကိးနံၤဒဲး 24 နၣ်ရံၣ်အတီၢ်ပူၤလီၤ. မၤဝဲတသ့ဘၣ်အဃိန့ၣ်လီၤ. အဃိန့ၣ် KNU NCA ခိၣ်နၢ် ဒ်သိးလၢဖုမူထူစ့ဖိ မန်းငြိမ်းမောင် ဒုးတလိၣ်ပတဲလၢၤဘၣ်နီၤ. ဒီးဒ်န့ၣ်တဖုဒုးတလိၣ်လၢပပာ်က့ၤလၢပကညီဖိအစရီပူၤဘၣ်. တလိၣ်ကညီဖိသ့ၣ်တဖၣ် တလိၣ်လၢပပာ်က့ၤအီၤလၢကညီပပှၤကလုာ်အစုအကျါလၢၤဘၣ်. အဝဲသ့ၣ်န့ၣ်တမ့ၢ်ဝဲဒၣ် ကီၢ်သူလ့ၤအဂီၢ်ဘၣ်, ဒီးတမ့ၢ်ဝဲဒၣ်လၢ ကညီဖိအဂီၢ်ဘၣ်. မ့ၢ်ဒၣ်လၢ ICA, ICJ, ICC, genocide, war crime, criminal မင်းအောင်လှိုင် ဒီးပယီၤသုးမုၢ်ဒိၣ်သ့ၣ်တဖၣ် အစုလီၢ်ခီၣ်ခိၣ်အထွံၣ်မီၤဆဲသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးလီၤ.